လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤမ့ၢ်ယလ့ၢ်. စံးထီၣ်ပတြၢၤ 144 အဆၢဖိ 1, ယွၤ, ယလၢၢ်ယလ့ၢ်, ပှၤလၢအသိၣ်လိယစုဒ်သိးအကဒုးတၢ်, ဒီးယစုမုၢ်ဒ်သိးအကဒုးသုးတၢ်တဂၤန့ၣ် မ်အဘၣ်တၢ်စံးထီၣ်ပတြၢၤအီၤတက့ၢ်. စံးထီၣ်ပတြၢၤ 194 အဆၢဖိ 22, ဘၣ်ဆၣ်ဒီးယလ့ၢ်တဖျၢၣ်န့ၣ်မ့ၢ်ယွၤလီၤ. ဒီးတၢ်ပူၤဖျဲးအလၢၢ်တဖျၢၣ်န့ၣ်မ့ၢ်ယကစၢ်လီၤ. စံးထီၣ်ပတြၢၤ 171 အဆၢဖိ 3, ကဲထီၣ်တၢ်အိၣ်တၢ်ဆိးအလ့ၢ်တဖျၢၣ်လၢယဂီၢ်လၢယကလဲၤဆူအအိၣ်တထံၣ်ဃီန့ၣ်တက့ၢ်. နမၤလိာ်တၢ်လၢယကတုၤလၢတၢ်အုၣ်က့ၤခီၣ်က့ၤလီၤ. အဂ့ၢ်ဒ်အံၤ, နမ့ၢ်ယလ့ၢ်, ဒီးယတိာ်န့ၢ်လီၤ. စံးထီၣ်ပတြၢၤ 159 အဆၢဖိ 17, ယဂံၢ်ယဘါဧၢ, ယကသးဝံၣ်ထီၣ်နၤလီၤ. အဂ့ၢ်ဒ်အံၤ, ယွၤမ့ၢ်ယလ့ၢ်တဖျၢၣ်, ယဘျုးယဖှိၣ်အကစၢ်လီၤ. စံးထီၣ်ပတြၢၤ 159 အဆၢဖိ 16, မ့မ့ၢ်ယဲဒၣ်အံၤ ယကသးဝံၣ်ထီၣ်နစိနကမီၤ, ဒီးယကစံးထီၣ်ပတြၢၤနဘျုးနဖှိၣ်လၢမုၢ်ဆ့ၣ်ထီၣ်န့ၣ်လီၤ. အဂ့ၢ်ဒ်အံၤ, လၢမုၢ်တနံၤလၢယဘၣ်ကိၢ်ဘၣ်ဂီၤန့ၣ် နမ့ၢ်ယလ့ၢ်တဖျၢၣ်န့ၣ်, ဒီးယတၢ်ပူၤဖျဲးအလီၢ်လီၤ. စံးထီၣ်ပတြၢၤ 142 အဆၢဖိ 9, ယကဆံးကစၢ်, ယလၢၢ်ယလ့ၢ်ဧၢ, နသးပ့ၤနီၣ်ယၤဘၣ်မနုၤလဲၣ်. ယလဲၤတၢ်ဒီးယသူၣ်အုးသးအုးလၢတၢ်အဒုၣ်အဒါအမၤအၢတၢ်အဃိဘၣ်မနုၤလဲၣ်. စံးထီၣ်ပတြၢၤ 118 အဆၢဖိ 1, ယအဲၣ်နၤ, ယဂံၢ်ယဘါယွၤဧၢ, ယွၤမ့ၢ်ယလ့ၢ်, ဒီးယတိာ်, ဒီးယတၢ်မၤပူၤမၤဖျဲးယၤ, ယကစၢ်, ယလၢၢ်, ယကသန့ၤယသးလၢအီၤ, ယကတီၤတဘ့ၣ်, ဒီးယတၢ်အုၣ်က့ၤခီၣ်က့ၤယၤအနၢၤ, ယတၢးထီၣ်ထီန့ၣ်လီၤ. 2 ၡမူၤအ့လး အဆၢဒိၣ် 22 အဆၢဖိ 2 တုၤလၢ 3, ယွၤမ့ၢ်ယလ့ၢ်, ဒီးယတိာ်, ဒီးတၢ်မၤပူၤမၤဖျဲးယၤ, ယလၢၢ်အကစၢ်, ယကသန့ၤယသးလၢအီၤ, ယကတီၤတဘ့ၣ်, ယတၢ်အုၣ်က့ၤခီၣ်က့ၤယၤအနၢၤ, ယတၢးထီၣ်ထီ, ယအိၣ်တဒၢအလီၢ်, ယပှၤအုၣ်က့ၤခီၣ်က့ၤယၤ, နအုၣ်က့ၤခီၣ်က့ၤယၤလၢတၢ်မၤဆူၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.